ဂီၤနံၤဟါနၤလၢသုးမုၢ်သံၣ်ဘိကီၢ်ခဲလၢာ်, ဒ်သိးယသုတၢ်ကစီၣ်တခါလၢဘၣ်ဃးလၢ ကျ့စခါန့ၣ်မး, KNLA အဝဲသုးက့ 6 သုးရ့ၣ် 18 ထီၣ်မၤန့ၢ်ဝဲနီၤ. အဃိသတးဒီးပှၤပာ်လီၤဝဲတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, တၢ်ဂီၤသ့ၣ်တဖၣ်အါမးလံ, ဒီးယဲယအဲၣ်ဒိးပာ်လီၤစ့ၢ်ကီး ဒ်သိးဒီးပှၤလၢ တထံၣ်ဝဲဒံးသ့ၣ်တဖၣ်ကထံၣ်ဘၣ်ဝဲအဂီၢ်, ဒ်သိးလၢပှၤလၢအကွၢ်တၢ်ဂီၤမူသ့ၣ်တဖၣ်ကထံၣ်ဘၣ်အဂီၢ်န့ၣ် ယပာ်လီၤစ့ၢ်ကီးန့ၣ်လီၤ. အဝဲမ့ၢ်ဒၣ်စုကဝဲၤသ့ၣ်တဖၣ်လၢ အဝဲ KNLA မၤန့ၢ်ဝဲဒၣ်လၢသုးမီၤစိရိၤအအိၣ် လၢကျ့ ကျ့သုးစခါန့ၣ်လီၤ. ထီၣ်န့ၢ်ဝဲဒၣ်ဖဲ အဝဲလါ September သီ 20 ယၤ, 21 သီထီၣ်န့ၢ်ဖဲန့ၣ်မးနီၤ. ထီၣ်န့ၢ်ဒီးမၤန့ၢ်ဒီးစုကဝဲၤသ့ၣ်တဖၣ်အိၣ်အါမးနီၤ. ကျိဖးဒိၣ် အိၣ်တဘျုးခိၣ်, ပာ်ဒီးအဝဲစဲးလၤတခိၣ်, စဲးလၤခိၣ်ဖးဒိၣ်ယံၤအသး, ဒီးကျိသၣ်မ့ၢ်ဂ့ၤ စဲးမ့ၢ်ဂ့ၤ အိၣ်ဒီဒူၣ်ဒီထၢန့ၣ်လီၤနီၤ. အမ့ၢ်ခီဖျိလၢသုးသ့ၣ်တဖၣ်တၢ်ပာ်ဖှိၣ်မၤသကိးတၢ်ဒီး ဟ့ၣ်လီၤသးနီၢ်နီၢ်အဃိသတးဒီး န့ၢ်စုကဝဲၤသ့ၣ်တဖၣ်လၢ အဝဲ လၢလၢဝဲစ့ဖး ကျိၣ်စ့ဖးအါညါန့ၣ်လီၤ. အဃိသတးဒီးပှၤပာ်လီၤတ့ၢ်လံ ဒီဒူၣ်လံ ဒီးယဲယပာ်လီၤစ့ၢ်ကီး, အဃိသတးဒီးပှၤ သုမ့ၢ်ကွၢ်ဒီးသုဂ့ၤဘၣ်စ့ၢ်ကီး ယၤန့ၣ်မ့ၢ်တၢ်ဆၢမုၢ်လၢ်ဒီးမ့ၢ်တၢ်ဆၢဂ့ၤဆၢဝါသုအဒိၣ်အါန့ၣ်လီၤ. မ်တၢ်ထံၣ်တၢ်တီကအိၣ်ဒီးသု ကိးဒံကီၢ်ဒီးဂ့ၤန့ၣ်တက့ၢ်နီၤ. လီၤဆီဒၣ်တၢ် သုးခိၣ်သုးနၢ်မ့ၢ်ဂ့ၤ သုးဖိသံဖိမ့ၢ်ဂ့ၤ ကမၤသကိးတၢ်လၢတၢ်သးတဖျၢၣ်ဃီတုၤလၢ န့ၢ်က့ၤဝဲဒၣ်ကီၢ်သူလ့ၤတစုန့ၣ် မ့ၢ်ပတၢ်ဆၢမုၢ်လၢ်ဒီးမ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးအဝဲသ့ၣ်တဖၣ်န့ၣ်လီၤ. ဒီးတၢ်ဒုးဘျီဝဲဒုး အဝဲသုးမီၤစိရိၤတပၤန့ၣ်သံဝဲဒၣ် ခဲလၢာ်ကအိၣ်ဂၤ 20 ဘျဲၣ်ညါမး ပာ်ဖျါဝဲ နာ်က့ဒီးသံလီၤတံၢ်ပှဲၤဂၤဒုးတသ့ၣ်ညါဘၣ်, ဒီးဖီၣ်သမူန့ၢ်ဝဲဒၣ်ခံဂၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢ ဖီၣ်သမူအီၤသ့ၣ်တဖၣ်စ့ၢ်ကီးန့ၣ် ခီပညီတမၤသံဘၣ်မး န့ၢ်ဒီးစုကဝဲၤခဲလၢာ်ခဲဆ့န့ၣ်လီၤ. အဝဲမ့ၢ်ဒၣ် KNLA သုးက့ 6 သုးရ့ၣ် 18 သ့ၣ်တဖၣ် ပာ်ဖှိၣ်မၤသကိးတၢ်ဒီး ဒုးသကိးဝဲဒၣ်ထီၣ်ဝဲဒၣ်ပယီၤတၢ်လီၢ်ဒီးမၤန့ၢ်ဝဲဒၣ်န့ၣ်လီၤ. တၢ်ဘျုးဒိၣ်မး.